စံးဘျုးကစၢ်ယွၤအသီတဘျီဒီးလီၤ. မ့တမ့ၢ်လၢယွၤပမၤတၢ်သ့နီတမံၤဘၣ်. ပမၤတၢ်သ့ခဲလၢာ် ပှၤလၢတစုလီၢ်ဂံၢ်ဘါမ့ၢ်ကစၢ်ယွၤလီၤ. မ်ယွၤဟ့ၣ်ဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤလၢပှၤကိးဂၤဒဲး ပတၢ်အိၣ်မူအဂီၢ်န့ၣ်တက့ၢ်. တနံၤညါအံၤ ယအဲၣ်ဒိးမၤလိဆိကမိၣ်သကိး ကစၢ်ယ့ၣ်ၡူးခရံာ်ကတိၤဒိတၢ်လၢတၢ်လီၤမၢ်သၢမံၤ. တၢ်လီၤမၢ်သၢမံၤန့ၣ် အါတက့ၢ်လၢပသ့ၣ်ညါလီၤ. ဖဲလံာ်လူၤကၣ်အဆၢဒိၣ် 15 န့ၣ် သိၣ်လိပှၤလၢ တၢတမံၤန့ၣ် သိလၢအလီၤမၢ်, ခံန့ၣ် စ့လၢအလီၤမၢ်, သၢန့ၣ်မ့ၢ်ဖိသဒါလၢအလီၤမၢ်လီၤ. တၢ်လီၤမၢ်ဒီး တၢ်မ့ၢ်လီၤမၢ်ကွံာ်န့ၣ် ပသးတမုာ်ဘၣ်, ပသးအဂီၤ, ပသးဘၣ်ဒိကိးဂၤဒဲးလီၤ. နာ်က့တၢ်မ့ၢ်ထံၣ်န့ၢ်က့ၤအီၤလံန့ၣ် အါတက့ၢ်ပသးခုအသိးန့ၣ် တနံၤညါအံၤယအဲၣ်ဒိးတဲဒုးဖှံသ့ၣ်နီၣ်လီၤသးလၢတၢ်လီၤမၢ်သၢမံၤန့ၣ်လီၤ. တၢ်ဒိတခါ ပှၤတဂၤတဲဝဲဒၣ် အဝဲအကျီၢ်လီၤမၢ်ဒီးလူၤဃုဝဲ, လူၤဃုဝဲအါနံၤအါသီလီၤ. နကထံၣ်န့ၢ်က့ၤဝဲကျီၢ်ဒီးအလီၤမၢ်ဒံး, ဟးလူၤဃုဝဲ လူၤဃုဝဲဒီး တက့ၢ်ဝဲလဲၤတုၤလၢစံာ်ပျီဖးလဲၢ်တဘ့ၣ် အခၢၣ်သးန့ၣ် အိၣ်ဒီးချၢၣ်ဖးဒိၣ်တခိၣ်, အဝဲလဲၤထီၣ်လၢချၢၣ်ခံန့ၣ် အိၣ်လၢချၢၣ်ခံန့ၣ် ကွၢ်ကၠိဝဲဒၣ်ဖျါယံၤယါန့ၣ်, ဒီးအဝဲလဲၤအိၣ်လၢချၢၣ်ခံဒီးကွၢ်ကွၢ် မ့ၢ်ကျီၢ်တအိၣ်ဖဲလဲၣ်နီၤ, ကွၢ်ကွၢ်ဒီးတထံၣ်ဝဲဘၣ်နီၤ, အကျီၢ်လၢအလီၤမၢ်န့ၣ်တထံၣ်ဝဲဘၣ်. ဒီးပှၤပာ်တၢ်အဲၣ်တီခံဂၤဟဲဆဲးလီၤသးလၢချၢၣ်ခီၣ်ထံးန့ၣ်, ဒီးအဝဲအိၣ်ဃဲကျါ, ဒီးတၢ်ပိာ်ခွါတဲအီၤ, နၤတဂၤအံၤ နဒိးတၢ်ဂ့ၤ နဃံလၤ နလီၤအဲၣ် နလီၤဂာ်ဖီတၢ်ဆူလၢဒိၣ်ထီၣ်ဖးထီၣ်သီနီၤ, ယဟးတကုၤစးဒၣ်, ပှၤဃံလၤပှၤလီၤအဲၣ်ဒ်သိးနၤတအိၣ်နီတဂၤဘၣ်. ဒီးအဝဲတဲဒၣ်န့ၣ်န့ၣ်ဒီး တၢ်ပှၤလၢအကျီၢ်လီၤမၢ်အိၣ်လၢသ့ၣ်ခံန့ၣ်ကနၣ်အံၤ ဒီးပှၤတဂၤ ဟးတလံၤ ဟးတကုၤစးဒၣ်ဒံးဝဲသ့ၣ်သ့ၣ်, ယကျီၢ်လၢအလီၤမၢ်န့ၣ် ကထံၣ်န့ၢ်ဝဲသ့ၣ်, ဒီးအဝဲစံၣ်လီၤလၢထွဲခံဒီးအဝဲတုၤလီၤလၢပှၤပာ်တၢ်အဲၣ်တီခံအအိၣ်, နတဲနဟးတကုၤစးဒၣ်ဒီး မ့ၢ်နထံၣ်ဘၣ်ယကျီၢ်ပာ်ကါတဒုယါနီၤ, ဟးမၢ်ဖးယံာ်လံ ယလူၤဃုတဘၣ်ဘၣ်, နတဲနဟးတကုၤစးဒၣ် မ့ၢ်နထံၣ်ဘၣ်ကျီၢ်ပာ်ကါတဒုဧါ, ဒီးတၢ်ပိာ်ခွါတဲဒၣ်, ယတမ့ၢ်ပှၤဃုကျီၢ်ဘၣ်, ယဟးဃုဒၣ်ပှၤလၢယအဲၣ်လီၤနီၤ. အဃိန့ၣ် နကျီၢ်လီၤမၢ်တဘၣ်သံကွၢ်ယၤတဂ့ၤနီၤ. ဒီးအဝဲန့ၣ်မ့ၢ်တၢ်အဒိတဲာ်တခါလီၤနီၤ. အဃိဒီး တနံၤညါအံၤယအဲၣ်ဒိးတဲ တၢ်လီၤမၢ်တၢတမံၤန့ၣ်မ့ၢ်သိလၢအလီၤမၢ်လီၤနီၤ. ပကွၢ်က့ၤလၢခ့ခါဆၢကတီၢ်မုၢ်မဆါနံၤညါအံၤ ပှၤအါဂၤန့ၣ် ကစၢ်ယ့ၣ်ၡူးခရံာ်ဒိလီၤပှၤလၢမ့ၢ်သိဖိလီၤ. ခရံာ်ဖိလၢလီၤ ပကဲထီၣ်ပှၤခရံာ်ဖိဒီး ပဟးသဒၣ်ကွံာ်ပတၢ်အိၣ်ဖှိၣ်နီၤ, ဒီးပလီၤမၢ်ကွံာ်လၢတၢ်မၤသကိးတၢ်လၢတၢ်အိၣ်ဖှိၣ်တၢ်ဖံးသကိးမၤသကိးပူၤ, လၢတၢ်မၤအူမၤတီၢ်မ့ၢ်ဂ့ၤ, လၢတၢ်ဘူၣ်ထီၣ်ဘါထီၣ်ယွၤမ့ၢ်ဂ့ၤ, လၢတၢ်ဖံးသကိးမၤသကိးမ့ၢ်လီၤမၢ်အါမးနီၤ. အဃိဒီး လံာ်မးသဲ 10 ဆၢဖိ 32 ပှၤလၢအအၢၣ်လီၤယၤလၢပှၤကညီမဲာ်ညါကိးဂၤဒဲးန့ၣ် ယအၢၣ်လီၤလၢပၢ်လၢမူခိၣ်မဲာ်ညါလီၤ. တဲဝဲဒၣ် ပှၤလၢသမၢယၤန့ၣ် တၢ်ကသမၢအီၤလီၤ. 1 ပ့းတရူး ဆၢဒိၣ် 2 ဆၢဖိ 25 တဲဒၣ် အဂ့ၢ်ဒ်အံၤ, သုမ့ၢ်တ့ၢ်ဒ်သိလၢအဟးဖျိးကျဲအသိးလီၤ. အါဘျီန့ၣ် ပဟးဖျိးကျဲနီၤ, အါဘျီန့ၣ် ပတသ့ၣ်နီၣ်လၢပတၢ်အိၣ်ဖှိၣ်ဘၣ်. ယတၢ်အိၣ်ဖှိၣ်ဖိ ဒုးအိၣ်လၢကီၢ်ချၢတဘျုးဂၤ, အကျါန့ၣ် တၢ်အိၣ်ဖှိၣ်ဖိဟံၣ်ဖိဃီဖိတဒူၣ် ယတယၢၤထီၣ်မံၤလၢၤဘၣ်နီၤ. အဝဲန့ၣ် တၢ်အိၣ်ဖှိၣ်တၢ်လိၣ်မနုၤလဲၣ်, တၢ်အိၣ်ဖှိၣ်တၢ်ဖံးသကိးမၤသကိးန့ၣ် မ့ၢ်လိၣ်တမံၤန့ၣ်တဲယၤနီၤ, နမ့ၢ်တဲအီၤန့ၣ် အဝဲဆှၢလီၤတၢ်မၤဘူၣ်, အဃိဒီးတၢ်အိၣ်ဖှိၣ်ဖိတဒူၣ်န့ၣ် အိၣ်လၢအမဲရကၤအိၣ်မ့ၢ်ယံၤဒၣ်လဲာ်န့ၣ် တသးပ့ၤနီၣ်တၢ်အိၣ်ဖှိၣ်ဘၣ်နီၤ. လံာ်မးသဲ ဆၢဒိၣ် 15 24 ဒီးစံးဆၢတၢ်ဒီးစံးဝဲဒၣ် တၢ်မၢလီၤလၢယကဟဲဆူသိလၢအလီၤမၢ်လီၤ. ပမ့ၢ်အိၣ်ယံၤဒီးပဒူသဝီပတၢ်အိၣ်ဖှိၣ်နာ်က့န့ၣ် ပတလီၤမၢ်ဘၣ်. ပမ့ၢ်အိၣ်ယံၤဒီးပဒူသဝီတၢ်အိၣ်ဖှိၣ်နာ်က့န့ၣ် ဖဲပအိၣ်တပူၤဂ့ၤတပူၤဂ့ၤန့ၣ် မ့ၢ်ဒၣ်ခရံာ်အတၢ်အိၣ်ဖှိၣ်လၢ ပကဘၣ်မၤသကိးတၢ်လၢ ခရံာ်ဘီမုၢ်အတၢ်ဒိၣ်ထီၣ်ထီအဂီၢ်န့ၣ်လီၤ. အဃိဒီးပဝဲကိးဂၤဒဲးနီၤ တၢ်ပသုတလီၤမၢ်က့ၤလၢတၢ်မၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤပူၤတဂ့ၤန့ၣ် အဝဲန့ၣ်မ့ၢ်တၢ်ကါဒိၣ်မးတခါစ့ၢ်ကီးလီၤ. တမံၤတမံၤန့ၣ်မ့ၢ် စ့လၢအလီၤမၢ်လီၤ. ကစၢ်ယ့ၣ်ၡူးခရံာ်ကတိၤစ့လၢအလီၤမၢ်, စ့န့ၣ် မ့ၢ်တၢ်ကါဒိၣ်မးနီၤ, ဒီးဟံၣ်ပူၤဃီပူၤစ့မ့ၢ်တအိၣ်ဘၣ်န့ၣ် နပှ့ၤအီၣ်ပှ့ၤအီထီၣ်တဘၣ်ဘၣ်နီၤ. တၢ်ပိာ်မုၣ်တဂၤန့ၣ် စ့အိၣ်ဒြးမူ 12 ဘ့ၣ် လီၤမၢ်တဘ့ၣ် လူၤဃုဝဲလီၤ, ဃုဃုဃုဝဲ တုၤလၢမုၢ်ဟါဒွဲၣ်ထီၣ်မ့ၣ်အူဒၢဒီးဃုဝဲ တုၤလၢအထံၣ်န့ၢ်ဝဲန့ၣ် သးခုဝဲနီၤ, သးခုဝဲအဃိန့ၣ်ဒီး အဝဲကိးပှၤလၢဟံၣ်ခိၣ် ဟဲသးခုဒီးယၤ စ့လၢအလီၤမၢ်န့ၣ် ယထံၣ်က့ၤလံနီၤ. အဃိဒီးအဝဲအံၤန့ၣ်မ့ၢ်တၢ်တမံၤလၢပဂ့ၤဆိကမိၣ်ပာ်သူၣ်ပာ်သးလီၤ. လၢပဟံၣ်ပူၤဃီပူၤန့ၣ် ပဟံၣ်ပူၤဃီပူၤလီၤမၢ် တၢ်အိၣ်မူသကဲးပဝး, တၢ်ပာ်သူၣ်ပာ်သး, တၢ်အဲၣ်ထူအဲၣ်ယွၤ, တၢ်ဖးယွၤကလုၢ်ကထါ, တၢ်ထီၣ်ဘူၣ်ထီၣ်ဘါယွၤလီၤမၢ်ဧါ, အဝဲန့ၣ်မ့ၢ်တၢ်အကါဒိၣ်မး. နတၢ်အိၣ်မူသကဲးပဝးမ့ၢ်တဂ့ၤဘၣ်, နတၢ်အိၣ်မူသကဲးပဝးလၢအတဂ့ၤဘၣ်လၢအကဲထီၣ်တၢ်လီၤရၢလီၤစၢၤ တၢ်ဒုၣ်ဒွဲၣ်စံးအၢ မၤမူကမၣ် မၤကမၣ်တၢ်မ့ၢ်အိၣ်န့ၣ် နပှ့ၤဂီၤလၢစ့တန့ၢ်ဘၣ်, နသကဲးပဝးနပှ့ၤဂီၤလၢစ့တန့ၢ်ဘၣ်. အဃိန့ၣ် မ့ၢ်တၢ်လၢအလီၤပျံၤဒိၣ်မး. ပှၤတဂၤ ကစၢ်ယ့ၣ်ၡူးတဲလၢအဖှံတၢ်ချံ ဒီးလီၤဘၣ်လၢတၢ်ဆူၣ်တၢ်မဲအကျါ, ဒီးအတၢ်ချံန့ၣ်မဲထီၣ်ကစီဒီး ဘၣ်ဆၣ်ဒီးတၢ်ဆူၣ်တၢ်မဲဒိၣ်ဘၢဃီလီၤ. ဟီၣ်ခိၣ်တၢ်သူၣ်လီသးကွံ, ဟီၣ်ခိၣ်အတၢ်ထူးတၢ်တီၤ မ့ၢ်ဒိၣ်ဘၢဘၣ်န့ၣ် ပဒိၣ်ထီၣ်ထီထီၣ်တန့ၢ်ဘၣ်. ဟံၣ်ဖိဃီဖိတဒူၣ်လၢ စ့လီၤ, မ့ၢ်တၢ်အကါဒိၣ်မး, ဘၣ်ဆၣ်ဒီးဂုာ်ကျဲးစၢး ဃုကျိၣ်ဃုစ့ ဂုာ်ကျဲးစၢး တနီၣ်ထူတနီၣ်ယွၤလၢၤဘၣ်န့ၣ် မ့ၢ်တၢ်လီၤမၢ်ဖးဒိၣ်တခါလၢ ဟံၣ်ဖိဃီဖိလၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ကတိၤဒိ 22 ဆၢဖိ 1 န့ၣ် တၢ်ဃုမံၤဂ့ၤသးဂ့ၤန့ၣ် အလီၢ်အိၣ်ဒိၣ်န့ၣ် တၢ်ထူးတၢ်တီၤတက့ၢ်လီၤ. တၢ်အဲၣ်န့ၣ် ဂ့ၤန့ၢ်ကျိၣ်စ့အိၣ်ထူအိၣ်လွဲအိၣ်တက့ၢ်လီၤ. တၢ်အဲၣ်န့ၣ်မ့ၢ်တၢ်အကါဒိၣ်မး, တၢ်ဃုမံၤဂ့ၤသးဂ့ၤန့ၣ်မ့ၢ်တၢ်အကါဒိၣ်န့ၢ်ဒံး ကျိၣ်စ့အိၣ်ထူအိၣ်လွဲအိၣ်တက့ၢ်အဃိဒီး အဝဲအံၤမ့ၢ်ကစၢ်ယ့ၣ်ၡူးခရံာ်ဒုးဖုသ့ၣ်နီၣ်ပှၤလၢ ပဘၣ်အိၣ်ဒီးတၢ်ပာ်သူၣ်ပာ်သးဒ်န့ၣ်အသိးလီၤ. စ့မ့ၢ်တၢ်အကါဒိၣ်မး, လၢညါ ယစ့ ပှၤဆှၢန့ၢ်ယၤတၢ်မၢဖိစ့ ယိၤခံကလး, လီၤမၢ်တဘျီန့ၣ် ယသးကိၢ်ထီၣ်မး, စ့တခါဒီးယပာ်လၢယထၢၣ်ပူၤဒီး ယဃုက့ၤတဘၣ်ဘၣ်, ဒီးလၢယဃုက့ၤတဘၣ် ယတၢ်ကိၢ်တၢ်ဂီၤဘၣ်ယၤ မ့ၢ်ယကလီၤကစ့ခါဒ်လဲၣ်ဒီး အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီဒိၣ်မး, စ့ဝဲန့ၣ်လီၤမၢ်တုၤလၢမုၢ်မဆါနံၤညါအံၤနီၤ. အဃိဒီး တၢ်မ့ၢ်လီၤမၢ်န့ၣ် ပသးတမုာ်ဘၣ်. ဒီပုၢ်ဝဲၢ်မိၢ်ပၢ်ဖိလံၤသးဖိခဲလၢာ်သ့ၣ်ဧၢ, လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, လၢပဟံၣ်ဖိဃီဖိတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, ပမ့ၢ်ပှၤလၢအလီၤမၢ် လၢပတၢ်အိၣ်မူ တၢ်ဟ့ၣ်လီၤသး တၢ်ကျဲးစၢး တၢ်အိၣ်မူအဂ့ၤလၢကတၢၢ်န့ၣ် မ့ၢ်ပလီၤမၢ်လံဧါ. ဒီးတၢ်သၢမံၤနွံအကတၢၢ်တမံၤန့ၣ် မ့ၢ်ဖိသဒါလီၤ. ပသ့ၣ်ညါကိးဂၤဒဲးလီၤ. လံာ်လူၤကၣ် 15 ဆၢဖိ 21 ဒီးအဖိခွါစံးဘၣ်အီၤ, ပၢ်ဧၢ, ယမၤကမၣ်လံ, နၤဒီးပၢ်လၢမူခိၣ်လံ. ပှၤကိးယၤလၢနဖိခွါတဂ့ၤတဘၣ်လၢၤဘၣ်. အဃိဒီး ဖဲအံၤန့ၣ် ပထံၣ်ဘၣ်လၢ ဖိသဒါန့ၣ် လူၤသးမၤတၢ်အီၣ်ဂီၤမိၢ်အပၢ်တၢ်စုလီၢ်ခီအိၣ်ခဲလၢာ်, ဝံၤဒီးလၢခံကတၢၢ်န့ၣ် ဘၣ်လဲၤဘုၣ်လီၤပှၤထိးဆၣ်, ဘုၣ်လီၤထိးဆၣ်ဒၣ်လဲာ်န့ၣ် ထိးကစၢ်တဲအီၤ, အဝဲအဲၣ်ဒိးအီၣ်ဒၣ်န့ၣ် အီၣ်ဘၣ်ထိးဆၣ်န့ၣ် ထိးကစၢ်တဲအီၤလၢ ယထိးဆၣ်အံၤ ယမၤဒီးပထိးကၤရိၤ, တဂ့ၤလၢနအီၣ်ဘၣ်. ဆိကမိၣ်လီၤဝဲ, ယၤအံၤယပၢ်န့ၣ်ပှၤထူးပှၤတီၤလီၤ. အခဲအံၤန့ၣ် ယလူၤသးမၤတၢ် အဃိန့ၣ် ထဲထိးဆၣ်ဧိၤမး ယအီၣ်တဂ့ၤတဘၣ်. ယပှၤနီလီၤယၤလၢဟံၣ်ပူၤန့ၣ် ယၤယမတီၢ်တထဲသိးဒီးထိးတဒုလၢၤဘၣ်. ဖဲန့ၣ်အဝဲပာ်သးလၢ ကဟဲက့ၤလၢအပၢ်အိၣ်လီၤ. ဒီးအဝဲဃၣ်ကဒါဒီးဟဲက့ၤ ဒီးဘၣ်အၢဘၣ်သီဒီဂၤညါ, ဒီးခီပညီန့ၣ် သူၣ်ဝံၣ်သးဆ့ ဃိၣ်သံဃဲၤသံ ဟဲက့ၤလၢအပၢ်အိၣ်န့ၣ် ကတဲပၢ်ဧၢ ကိးယၤလၢနဖိခွါဒီး ပၢ်အံၤနကုၢ်အါလံဒီး တုၤလၢအပၢ်န့ၣ် ထံၣ်လၢအဖိခွါဟဲက့ၤ တထီၣ်ဟံၣ်ပူၤဒီး လဲၤဖီၣ်ဟုနၢမူအီၤ, ဒိလီၤသိ မဲာ်တဲးလဲးလၢအဘီၣ်, ယဖိသဒါတဂၤအံၤဟဲက့ၤလံ, ကိးပှၤလၢဟံၣ်ဖိဃီဟဲသးခုဒီးယၤ, ယဖိသဒါဟဲက့ၤလံနီၤ. အဃိဒီး အဝဲသးခုလၢဖိသဒါဟဲက့ၤလီၤ. ဒီပုၢ်ဝဲၢ်မိၢ်ပၢ်သးဘိခဲလၢာ်သ့ၣ်ဧၢ, ယွၤအဲၣ်ပှၤဒိၣ်မး, ယွၤဆိၣ်ဂ့ၤပှၤကိးဂၤဒဲးလီၤ. ဒီးပသုတမ့ၢ်ပှၤလၢအလီၤမၢ်လူၤသးမၤတၢ် လီၤမၢ်ဝံၤတဂ့ၤ. ပမ့ၢ်လီၤမၢ်လၢတၢ်အီသံးအီဂၤလူၤသးမၤတၢ်န့ၣ် ကဘၣ်ဒိက့ၤပနီၢ်ကစၢ်, ကဘၣ်ဒိဖံဖိဃီဖိ, ကဘၣ်ဒိက့ၤကစၢ်ယွၤအလၤကပီၤအဃိဒီး အဝဲအံၤမ့ၢ်တၢ်ဒုးဖုသ့ၣ်နီၣ်သးလီၤ. ပတူၢ်လိာ်မ့ၢ်သ့ဒီး ပတၢ်ဒဲးဘးအိၣ်ကိးဂၤဒဲးလီၤ. ပတလၢတပှဲၤနီတဂၤ တုၤလၢပဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် ပတၢ်ဒဲးဘးကဝါထီၣ်ဒ်မူခိၣ်ဖီအသိးလီၤ. မ့ၢ်ဂီၤဒ်တၢ်သွံၣ်ဘၣ်ဆၣ်န့ၣ် ကဝါဒ်မူခိၣ်ဖီအသိးလီၤ. တၢ်ကတိၤလၢခံကတၢၢ်န့ၣ် ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤန့ၣ် ကထံၣ်န့ၢ်ယၤလီၤ. ဃုယွၤလၢပထံၣ်န့ၢ်အီၤသ့ဖၢမုၢ်, ကိးထီၣ်အီၤလၢဘူးဖၢမုၢ်, မ်ပှၤတတီသိးလဲၤသဒၣ်ကျဲဒၣ်ဝဲ ပှၤအၢကဆိကမိၣ်တၢ် ဟဲက့ၤဆူယွၤအအိၣ်တက့ၢ်. အဂ့ၢ်ဒ်အံၤ ကပျၢ်တၢ်အါကလဲာ်လီၤ. ယွၤကိးက့ၤနၤယၤဝဲကိးဂၤဒဲးလီၤ. သးသမူဒ်လၢတၢ်ခံးတၢ်နၤဒီဒူၣ်န့ၣ် အဝဲန့ၣ်မူဒါလၢနၤယၤပဝဲကိးဂၤဒဲး ပစုပူၤလၢပက ကီၢ်က့ၤ, သးသမူလုၢ်ဒိၣ်ဘၣ်ကဟးက့ၤ က့ၤဆူကစၢ်ယ့ၣ်ၡူးခရံာ်န့ၣ်မ့ၢ် နၤယၤပဝဲကိးဂၤဒဲး ပမူပဒါလီၤ. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.